တၢ်ဖိခဲလၢာ်သ့ၣ်သုအိၣ်ဆူၣ်သူဝဲကိးဂၤဒဲး ကစီဒီ အဝဲမ့ၢ်ကညီစ့ၢ်ကီးထါအသနၢၣ်လၢစ့ၢ်ကီးကျီယီၤကျၢၤန့ၣ်လီၤ. ဒ်ပမံၤပပှၢ်တၢ်စံးပာ်အထါသူမှဲကျိဒီးသုးခိၣ်သဲးဖီဂ့ၤအိၣ်ဝဲလွံၢ်ပစိာ်အသိး, ပရၤလီၤအီၤဒုးပှဲၤထီၣ်လွံၢ်ပစိာ်လံဘၣ်ဆၣ်, လီၤဆီဒၣ်တၢ်တၢ်ဘူၣ်ထီၣ်ဘါထီၣ်တၢ်အထါဒီးထးအပူၤ တကတၢၢ်ဒံးဘၣ်အဃိ, တဂီၤအံၤပကပစိာ်ရၤလီၤကဒုးအီၤလၢပှၤဒိကနၣ်တၢ်ဖိအဂီၢ်ဒ်အလီၢ်အိၣ်ဝဲအသိးန့ၣ်လီၤ. ထါအိၣ်ဝဲ လၢပျၢၤမိၢ်ဖိတဒူၣ်ဃီ, လီၤဖးယုၢ်ဟဲဝးကလီၤ. ကညီကလုာ်လၢအအိၣ်ဖဲသူမှဲကျိယၢ်ပၤ သူမှဲခံပၢၢ်တုၤလၢသူမှဲထါအိၣ်ဒီးတၢ်စူၢ်တၢ်နာ်အလုၢ်အလၢ်တမံၤဃီ, ဒီးဖဲန့ၣ်အိၣ်ဒီးပှၤကလုာ်အတၢ်ဃူတၢ်ဖိးအါနံၤအါလါအါကိၤအါဃၣ်ဝံၤအလီၢ်ခံ လၢတၢ်တချုးထၢၣ်သးဘၣ်အပူၤ ခိၣ်ကစၢ်ဝၣ်ကစၢ်ဟဲပၢၢ်ထီၣ်လၢကီၢ်လၤခီတခီ, ဒီးကူတၢ်ကၤတၢ်လီၤဆီအီၣ်တၢ်အီတၢ်လီၤဆီ ဒီးလီၤဂ့ၤအသးဒ်သိးအသ့ဝံကျီၢ်မီၢ်ကျီၢ်အသိး, ဒီးအါနံၤအါလါဝံၤအလီၢ်ခံ ပှၤဒူရၤမတံဖိသ့ၣ်တဖၣ် တၢ်ကနၣ်လၢသုးခိၣ်သဲးဖီအကလုၢ်ဒီးအသးကဒါကွံာ်ဒီးသုးခိၣ်သဲးဖီ အိၣ်ဃူလီၤက့ၤအသးဒီးခိၣ်ကစၢ်ဝၣ်ကစၢ်အဖၢမုၢ်, တၢ်မၤအသးဖဲ ပယီၤစီၤပၤဒီးယိၤကၠီၣ်တဲၣ်ကစီၤပၤတချုးဒုးလိာ်သးဒံးအစိၤ, ဒီးစိၤအဝဲန့ၣ်မ့ၢ်ဝဲခိၣ်ကစၢ်ဝၣ်ကစၢ်အစိၤ, တၢ်လၢခိၣ်ကစၢ်ဝၣ်ကစၢ်ဖဲစိၤအဝဲန့ၣ်အခါ မ့ၢ်တလၢၤစီၤပၤပယီၤစီၤပၤအပှၤမၤလဲအီၣ်ကီၢ်အတၢ်ကူၣ်တရံး, တလၢၤစီၤပၤဒီးပယီၤစီၤပၤအံၤ အိၣ်ဝဲအါမးဝ့ၢ်တဖျၢၣ်ဒီးစီၤပၤတဂၤလီၤ. စီၤပၤတဂၤဂၤဒီးအခိၣ်ကစၢ်အဝၣ်ကစၢ်လီၤဆီဆီလီၤ. ခိၣ်ကစၢ်တဖၣ်ဖဲအလဲၤတုၤဆူတၢ်လီၢ်တ့ထီၣ်ဆူဘၣ်ဝဲခိၣ်အတၢ်လီၢ်အဝဲန့ၣ်န့ၣ် မ့ၢ်အကစီၤပၤအတၢ်လီၢ်, ဒီးမ့ၢ်ဝဲအဝဲသ့ၣ်အတၢ်ခူသူၣ်ဖးဒိၣ်ဒီး ဆၢကတီၢ်အဝဲန့ၣ် ခိၣ်မ့ၢ်ဝဲတၢ်ဆဲးလီၤနီၣ်ဟီၣ်ခိၣ်ဟီၣ်ကဝီၤဒ်တၢ်ဆဲးဟီၣ်ခိၣ်အဆၢအတၢၢ်အသိး, ဒီးပာ်ဘၣ်အသးလၢခိၣ်လီၤ. တုၤမ့ၢ်ပယီၤစီၤပၤလၢအအိၣ်လၢကီၢ်လၤခီတဖၣ် မၤနၢၤကွံာ်ဖုဒူသတူၢ် ဖုဒူပျၢ်ယၤ ဖုတကူၣ် ဖုမီတီၢ် ဒီးဖံနီၣ်ကလၤတူာ် ဒီးတၢ်လီၢ်လၢအဂၤဝံၤ ပယီၤစီၤပၤတဖၣ်သံကွၢ်အီၤ, သုကနုာ်လီၤသုးဒုးတၢ် မ့တမ့ၢ်သုကတ့ဃိၣ်ဧါ. ဒီးဖဲန့ၣ် ကညီကလုာ်တဖၣ်ဃုထၢဝဲလၢတ့ဃိၣ် ဘၣ်ဆၣ်ပှၤလၢအနုာ်လီၤသုးအိၣ်ဝဲတနီၤ, ဒီးဆၢကတီၢ်အဝဲန့ၣ် ခိၣ်ကစၢ်လၢအဟဲဘျၢလီၤအသးလၢသူမှဲကျိနံၤဖဲဒူရၤမတံ ဆှၢလီၤတၢ်ကစီၣ်ခူသူၣ်လၢကီၢ်လၤခီခိၣ်ကစၢ်တဖၣ်အအိၣ်ဒီး ခိၣ်ကစၢ်အသုးမုၢ်ဟဲထီၣ်ဒုးဖျိးကွံာ်သုးခိၣ်သဲးဖီဒီးအပှၤတဖၣ်, ဟံးကွံာ်တၢ်လၢအဘၣ်ဃးဒီးသုးခိၣ်သဲးဖီခဲလၢာ်, တ့ထီၣ်လီၤအိၣ်လီၤဆိးဝံၤဃူလီၤအသးဒီးပှၤကညီဖိလၢအသးကဒါဒီးသုးခိၣ်သဲးဖီတဖၣ်, ဒီးတ့ထီၣ်ဝဲခိၣ်ဖးဒိၣ်တဖျၢၣ် ဖဲကဝံၤဝဲဒၣ်ဖဲလွံၢ်ပူတပူအဆၢကတီၢ်, မ့ၢ်လၢစိၤအသီလၢအဂၤတစူၤဟဲတုၤလီၤကဒီးအဃိ, ခိၣ်ကစၢ်တဖၣ် ဘၣ်ပတုာ်ကွံာ်အတၢ်တ့ထီၣ်ခိၣ်ဒီးဘၣ်က့ၤဃ့ၢ်ဆူကီၢ်လၤခီတခီန့ၣ်လီၤ. ဒီးပှၤလၢခံတစိၤထံၣ်ဝဲလၢခိၣ်တကုာ်အံၤ တဲစိၤယုာ်အဖိအလံၤလၢသုးခိၣ်သဲးဖီအခိၣ်လီၤ. အဝဲန့ၣ်ကမၣ် တမ့ၢ်သုးခိၣ်သဲးဖီအခိၣ်ဘၣ်. သုးခိၣ်သဲးဖီအတၢ်နာ်မ့ၢ်ဝဲတၢ်အီၣ်ဃဲကွဲကလးကံၢ်စု လုၢ်တၢ်ပာ်တၢ် ထီဒါလိာ်သးဒီးတၢ်ဘါဃုာ်ဘါဝးန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ခိၣ်တကုာ်ဒ်အံၤန့ၣ် လၢကီၢ်ပယီၤပူၤအိၣ်တီၢ်ဝဲတကုာ်စှၤဒၣ်န့ၣ်လီၤ. ပှၤလၢအသးကဒါဒီးသုးခိၣ်သဲးဖီဒီးကဲက့ၤခိၣ်ကစၢ်အပျဲၢ်တဖၣ် တ့ထီၣ်သကိးခိၣ်အခါ အဝဲသ့ၣ်မၤလုၢ်အုၣ်ထါဒီးစံးဝဲဒ်အံၤ, တ့ထီၣ်ခိၣ်ဒူရၤမတံ မၤလီၤမၢ်သဲးဖီအမံၤ, ဒူရၤမတံတ့ထီၣ်ဝဲ မၤလီၤမၢ်သဲးဖီအပှၤ, ထီၣ်ဘါခိၣ်ဒူရၤမတံ မၤလိပိာ်သီခါမၠီၣ်သံ, မၤလိပိာ်သီခါမၠီၣ်သံ မၤသးဘုၣ်သီခါအမံၤတဖၣ်န့ၣ်လီၤ. ဆူတၢ်ကွဲမုာ်, ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, သုးခိၣ်သဲးဖီဒီးအခ့သံၣ်ပှၤသီဒီးအကသံၣ်တံၢ်အကဆီကွါတဖၣ် ဘၣ်ဃ့ၢ်ထီၣ်ကွံာ်ပစုပတုာ်သူမှဲခံပၢၢ်တုၤလၢသူမှဲထၣ် လၢခိၣ်ကစၢ်ဝၤကစၢ်အဃိန့ၣ်လီၤ. တချုးလၢသုးခိၣ်သဲးဖီလီၤမၢ်ကွံာ်ဒံးလၢသူမှဲခံပၢၢ်တုၤလၢသူမှဲထၣ်ဒံးဘၣ်ဒီး အဝဲကိးဖှိၣ်အဖိလံၤ ဒီးစံးပာ်လီၤက့ၤကဒီးတၢ်လၢအဖိစိၤလံၤစိၤအဂီၢ်အထါဒီးထါအပူၤလၢအမ့ၢ်ဝဲ တၢ်ဘူၣ်ထီၣ်ဘါထီၣ်တၢ်ထါဒီးထါအပူၤအတၢ်ပိာ်ထွဲ ဒီးတၢ်ဖးထါအခီပညီဒီးတၢ်ဖးတၢ်ကိးမံၤဒဲးအခီပညီလၢအအိၣ်လၢထါအပူၤအပူၤတဖၣ် ပကပစိာ်ရၤလီၤအီၤတနွံဘၣ်တနွံဒ်တၢ်ဆၢကတီၢ်ဟံၣ်ပှၤအသိးန့ၣ်လီၤ. အိၣ်ခိးကနၣ်သကိးသုဝဲတက့ၢ်. ပှၤဒိကနၣ်တၢ်ဖိခဲလၢာ်သ့ၣ်တဖၣ်, မ်သုဘၣ်အမုာ်ထီဘိတက့ၢ်.